Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တဟါညါအံၤန့ၣ် ယကတဲပၠးဝဲဒၣ်သုပှၤတဂၤလၢသုသ့ၣ်ညါဝဲဒၣ်အီၤမုၢ်နီၢ်လီၤ. ဘၣ်ဆၣ်ဒီးဘၣ်သ့ၣ်သ့ၣ်သုတသ့ၣ်ညါဝဲဒၣ်အဂ့ၢ်အကျိၤခဲလၢာ်ဘၣ်. ပှၤတဂၤဝဲအံၤန့ၣ်နီၤ Democrat ဒီး Liberal သ့ၣ်တဖၣ်သးဟ့ဝဲဒၣ်အီၤသပှၢ်တၢၢ်လီၤ. ကျဲးစၢးမၤဟးဂီၤဝဲဒၣ်မံၤလိာ်ကွီၢ်ဝဲဒၣ်လၢတၢ်ဂ့ၢ်အကလုာ်ကလုာ်နီၤ ရၤလီၤဝဲဒၣ်တၢ်တမ့ၢ်တတီသ့ၣ်တဖၣ်နီၤ ကိးဝဲဒၣ်လၢအမ့ၢ်ပှၤအၢပှၤသီ, ကိးဝဲဒၣ်လၢအမ့ၢ်ပှၤမၤတရီတပါ ပှၤပိာ်မုၣ် ပှၤပယွဲၢ် ပှၤပိာ်မုၣ်နီၤ ပှၤတဂၤလၢအပတီၢ်တအိၣ်ဘၣ်. ဘၣ်ဆၣ်ဒီးဒီပုၢ်ဝဲၢ် ပှၤတဂၤဝဲအံၤန့ၣ်နီၤ နမ့ၢ်သ့ၣ်ညါဝဲဒၣ်အဂ့ၢ်အကျိၤန့ၣ်နီၤ ကကဲထီၣ်ဝဲဒၣ် တၢ်ဂံၢ်တၢ်ဘါတၢ်ကွၢ်လိဖးဒိၣ်လၢနတၢ်အိၣ်မူပူၤနီၤ. ဒီးပှၤဝဲအံၤန့ၣ်မ့ၢ်ဝဲဒၣ်မတၤလဲၣ်နီၤ မ့ၢ်ဝဲဒၣ် Donald J Trump န့ၣ်လီၤ. ဒီပုၢ်ဝဲၢ် နသုသ့ၣ်ညါဝဲဒၣ် Donald Trump လီၤ. ဘၣ်ဆၣ်ဒီး အဝဲအတၢ်အိၣ်မူဒီးဒိၣ်ထီၣ်ဝဲဒၣ်ဒ်လဲၣ်ဒီးအ philosophy အတၢ်ပာ်သူၣ်ပာ်သးသ့ၣ်ဒ်လဲၣ်န့ၣ်နီၤ ဘၣ်သ့ၣ်သ့ၣ်နတသ့ၣ်ညါဝဲဒၣ်ဘၣ်နီၤ. Donald Trump ဝဲအံၤန့ၣ် မ့ၢ်ဘၣ်တဲန့ၣ်နီၤ လၢ1988လံၤလံၤ အဝဲကွၢ်ဝဲဒၣ်နီၤ ထံရူၢ်ကီၢ်သဲးခိၣ်နၢ်လၢအမဲရကၤသ့ၣ်တဖၣ်နီၤ ပၢတၢ်ပြးတၢ်မၤတၢ်ဆၢတဲာ်သ့ၣ်ဒီးတၢ်လၢအမၤသ့ၣ်တဖၣ်န့ၣ်နီၤ အဝဲထံၣ်ဝဲဒၣ်လၢတၢ်လိၣ်အိၣ်နီၤ ထံၣ်ဝဲဒၣ်လၢနီၤ ပှၤလၢအဆၢတဲာ်တၢ်ဂ့ၤဒိၣ်န့ၢ်ဒံးအန့ၣ်နီၤ ကအိၣ်ဝဲဒၣ်ဒီးပှၤလၢအမၤတၢ်တဲာ်တဲာ်ဖျုးဖျုးလၢအထံကီၢ်အဂီၢ်န့ၣ် ကအိၣ်ဝဲဒၣ် ဒီးနမ့ၢ်ကွၢ်န့ၣ်နီၤ လၢအနံၣ်သ့ၣ်တဖၣ်အပူၤန့ၣ်နီၤ အမဲရကၤပဒိၣ်ပပှၢ်သ့ၣ်ဝဲန့ၣ်နီၤ အဂံၢ်ဘါစၢ်လီၤဝဲဒၣ်နီၤ စးထီၣ်ဝဲဒၣ်လၢ Obama အစိၤတဝဲနီၤ ဒီးနကွၢ်ဝဲဒၣ်နီၤ ဒီပုၢ်ဝဲၢ်ပှၤတဂၤဟဲတဲယၤနီၤ မ့တမ့ၢ်လၢ Obama အဃိဘၣ်န့ၣ် တမ့ၢ်လၢနကသီၣ်ဘၣ်ဒံးဘၣ်နီၤ ဒီပုၢ်ဝဲၢ် တမ့ၢ်လၢ Obama အဃိန့ၣ် ဘၣ်ကီဘၣ်ခဲဟဲတုၤဖဲအံၤဘၣ်နီၤ ပၣ်တံၣ်ခံဖုလၢာ်လီၤ အဝဲသ့ၣ်ဆၢတဲာ်ဝဲဒၣ်လၢ Congress ပူၤလီၤ. ဘၣ်ဆၣ်ဒီးပဟဲတုၤဘၣ်န့ၣ် မ့ၢ်ဝဲဒၣ်လၢ Obama ပၢတၢ်အစိၤ ဘၣ်ဆၣ်ဒီး နဆိကမိၣ်ဝဲဒၣ်လၢအဝဲန့ၣ် Obama အဃိဒီးန့ၣ် နဟဲတုၤဘၣ်န့ၣ်မ့ၢ် ဘၣ်ဆၣ်ဒီးဆိကမိၣ်ထံထံနီၤ အနီၢ်ကီၢ်န့ၣ်နီၤ တၢ်ဟ့ၣ်လီၤဝဲဒၣ်တၢ်ခွဲးတၢ်ယာ်လၢတၢ်ကဘၣ်ထၢဝဲဒၣ်ဘၣ်ကီဘၣ်ခဲသ့ၣ်တဖၣ် လၢထံကီၢ်ကိးဘ့ၣ်ဒဲးန့ၣ် Obama တဝဲန့ၣ် ထၢဝဲဒၣ်အါကတၢၢ်လၢ Somalia ထံကီၢ်လၢအကဲ Muslim သ့ၣ်တဖၣ် ဒီးဟဲပာ်လီၤဝဲဒၣ်လၢ Minnesota နီၤ ဃိးကလးညါနီၤ ထဲလီၤလၢ Minnesota နီၤ Minneapolis န့ၣ် ကဲဒၣ် Somalia အဝ့ၢ်ဖးဒိၣ် ဒီးအတၢ်ကူၣ်အိၣ်ဝဲဒၣ် အတၢ်ကူၣ်မနုၤလဲၣ်နီၤ ကဒုးကဲထီၣ်ဝဲဒၣ် state တဘ့ၣ်လၢ Democrat ကျၢၤကျၢၤတဝဲနီၤ ဒီး Democrat အဂံၢ်ဘါတဝဲကဆူၣ်ဝဲဒၣ်အဂီၢ်နီၤ ဒီးဒီပုၢ်ဝဲၢ် Democrat ပၢတၢ်ဂ့ၢ် Republican ပၢတၢ်ဂ့ၢ်န့ၣ်နီၤ ယဆိကမိၣ်လၢယဂီၢ်အသွါတအိၣ်ဘၣ် ဘၣ်ဆၣ်ဒီးနကွၢ်ဝဲဒၣ်နီၤ လၢ Minnesota ပူၤဝဲအံၤန့ၣ်နီၤ Somali သ့ၣ်တဖၣ်လံၣ်အီၣ်လီအီၣ်ပဒိၣ်အစ့တဝဲနီၤ လၢအကကွဲၢ်လၢအကယၤသ့ၣ်တဖၣ်န့ၣ် နဆိကမိၣ်စၢ်ကွၢ်နီၤ ဒီပုၢ်ဝဲၢ်နီၤ ဒီးတၢ်မၤစၢၤသ့ၣ်တဖၣ်စှၤလီၤဝဲန့ၣ်နီၤ တမ့ၢ်ဝဲဒၣ်လၢပဒိၣ်ပပှၢ်တဝဲအသးတအိၣ်လၢၤတၢ်ဘၣ်အဃိဘၣ် ခီဖျိလၢကျိၣ်စ့လၢတၢ်ထုးထီၣ်သ့ၣ်တဖၣ်အံၤန့ၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ လံၣ်အီၣ်လီအီၣ်သူဝဲဒၣ်လၢတၢ်ကဘျံးကဘျၣ်အဃိ တၢ်မၤစၢၤသ့ၣ်တဖၣ်န့ၣ် တၢ်ပဲာ်စှၤလီၤဝဲဒၣ် ဘၣ်ဆၣ်ဒီးတၢ်ဝဲန့ၣ်န့ၣ် ပကတဲဝဲဒၣ်လၢခံန့ၣ်လီၤ. တၢ်လၢယကတဲဝဲဒၣ်ခဲအံၤန့ၣ် သုသ့ၣ်ညါဝဲဒၣ် Donald Trump အဂံၢ်စၢ်အါလဲၣ်နီၤ လၢပှၤတဲဝဲဒၣ်လၢဟါ Donald Trump တဂၤအံၤန့ၣ်နီၤ အသးပှၢ်လံ နာ်က့သ့ၣ်န့ၣ် အလီၤသငဲပျၢ် မၤသးလီဒ်သိးပှၤစံးပတြၢၤလီၤဂာ်ဒ်သိးပှၤဖိသၣ်နီၤ အဘၣ်တုၤလၢ ပတဲတၢ်လဲၣ် အတိုင်းအတာတစ်ခုမ့ၢ်နီၤ ဘၣ်မနုၤဃိလဲၣ် လၢအဝဲတၢ်စံးတၢ်ကတိၤဖီခိၣ်န့ၣ် ဖျါဝဲဒၣ်ဒ်န့ၣ်လီၤ. ဘၣ်ဆၣ်ဒီး Donald Trump န့ၣ် he doesn't play by the rule နီၤ အမ့ၢ်ဒၣ်ပှၤတဂၤလၢအတအိၣ်မူဝဲဒၣ်ဒ်သိးပှၤဂၤဘၣ်နီၤ ဒီးသုကဆိကမိၣ်ဝဲဒၣ်လၢအတအိၣ်မူဒ်သိးပှၤဂၤန့ၣ်လၢအအၢတပၤနီၤ no နီၤ တၢ်လၢ Donald Trump န့ၣ် အတအီသံဘၣ်, အတအီမီၢ်ဘၣ်, အတသူတၢ်မူၤတၢ်ဘှီဘၣ်နီၤ. ပှၤတနီၤဆိကမိၣ်ဝဲဒၣ်လၢအလူၤပိာ်မုၣ်ပိာ်မၢၤ, အတလူၤပိာ်မုၣ်ပိာ်မၢၤဘၣ်နီၤ. အမါအိၣ်ဝဲဒၣ်ဘၣ်ယၤသၢထီၣ်, ဘၣ်ဆၣ်ဒီးလၢအမဲရကၤန့ၣ် တၢ်ဝဲန့ၣ် normal လီၤ. လီၤဖးဝဲဒၣ်ဝံၤတဂၤမးန့ၣ် ဟံးဝဲဒၣ်အသီတဂၤနီၤ. ဒ်လဲၣ်ဂ့ၤသ့ၣ်န့ၣ် Donald Trump န့ၣ် ဒိၣ်ထီၣ်ဝဲဒၣ်ဒ်လဲၣ်, အတၢ်အိၣ်မူန့ၣ်မၤသးဒ်လဲၣ်နီၤ. ဒီး Donald Trump တဝဲန့ၣ် မ့ၢ်ဝဲဒၣ်ပှၤ Irish ဖိတဂၤနီၤ. အဖုတဝဲဒီးအဖုအဖံလၢပျၢၤတဝဲန့ၣ် မ့ၢ်ဝဲဒၣ် Irish နီၤ. ဟဲလီၤအိၣ်လၢအမဲရကၤန့ၣ် မ့ၢ်ဒၣ်ပှၤပတီၢ်မုၢ်ဖိသ့ၣ်တဖၣ်လီၤနီၤ. ဒီးအဖုတဝဲန့ၣ်နီၤ မ့ၢ်ဝဲဒၣ်ပှၤတံၤခိၣ်ဆူၣ်တဂၤလီၤ. ဘၣ်ဆၣ်ဒီးနီၤ အဝဲ အိးထီၣ်ဝဲဒၣ်ဒ်သိးတၢ်အီၣ်ကျါသ့ၣ် ဒီးပှၤတံၤခိၣ်ဆူၣ်လီၢ်သ့ၣ်လၢပှၤမၤတၢ်ဖိသ့ၣ်တဖၣ်နီၤ မၤတၢ်အလီၢ်ဒီး ဖဲန့ၣ်စိၤဆၢကတီၢ်တဝဲန့ၣ်နီၤ ကဲဘျုးဝဲဒၣ်လၢပှၤမၤတၢ်ဖိအဂီၢ်အဃိန့ၣ်နီၤ အ business ဒၣ်ဝဲန့ၣ် ဒိၣ်ထီၣ်လဲၢ်ထီၣ်ဝဲဒၣ်နီၤ. တုၤလီၤလၢ Donald Trump အပၢ်အစိၤဝဲန့ၣ်န့ၣ်နီၤ Donald Trump အပၢ်တဝဲန့ၣ်နီၤ မ့ၢ်ဒၣ် businessman တဂၤ, မ့ၢ်ဒၣ်ပှၤတဂၤလၢအတ့ထီၣ်ဝဲဒၣ်နီၤ ဟံၣ်ဃီတၢ်သူၣ်ထီၣ်သ့ၣ်တဖၣ်နီၤ ဒီး contract ဝဲဒၣ်ဒီးပဒိၣ်ပပှၢ်သ့ၣ်မ့ၢ် contract ဝဲဒၣ်ဒီး ဟံးလိာ်ဝဲဒၣ် စ့လၢ bank လီၤ သူၣ်ထီၣ်ဝဲဒၣ်တၢ်သူၣ်ထီၣ်သ့ၣ်တဖၣ်မ့ၢ်ဒီးကဲဒိၣ်ထီၣ်ဝဲဒၣ်နီၤ. Donald Trump ဒီးဝဲအစိၤတဝဲန့ၣ် မ့ၢ်ဘၣ်တဲန့ၣ် အမိၢ်ပၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤကဲဒိၣ်ဖးဒိၣ်လံန့ၣ်နီၤ နတဲဝဲဒၣ်သ့လီၤ. ဘၣ်ဆၣ်ဒီး Donald Trump အပၢ်တဝဲန့ၣ်နီၤ အဝဲပာ်လီၤတဲာ်န့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢ Donald Trump အဂီၢ် ဒီးတမ့ၢ်ဝဲဒၣ် ကျိၣ်စ့တၢ်ထူးတၢ်တီၤဘၣ် မ့ၢ်တၢ်မနုၤလဲၣ်နီၤ. Donald Trump န့ၣ်လၢအဖိသၣ်လံၤလံၤတဝဲန့ၣ် အပၢ်လဲၤကိးဝဲဒၣ်လၢအတၢ်မၤလီၢ်လီၤနီၤ. ဒီးအပၢ်တဝဲန့ၣ် တမ့ၢ်ပှၤတဂၤလၢစံးတၢ်ကတိၤတၢ်အါဘၣ်. ဘၣ်ဆၣ်ဒီးအဝဲဖံးတၢ်မၤတၢ်အီၤန့ၣ်န့ၣ်နီၤ နဲၣ်လိဝဲဒၣ် Donald Trump တဝဲဒီး Donald Trump တဝဲန့ၣ် ကွၢ်လိဝဲဒၣ်အပၢ်မၤတၢ်ဒ်လဲၣ်ဒ်လဲၣ်နီၤ. ဒီးအပၢ်နီၢ်ကစၢ်တဝဲန့ၣ်နီၤ မ့ၢ်ဟ့ၣ်လီၤဝဲဒၣ်တၢ်ဘူးတၢ်လဲန့ၣ်နီၤ sign လီၤဝဲဒၣ် check လၢအကစၢ်စု ကိးဘ့ၣ်ဒဲးလီၤ. ဒီးဒီပုၢ်ဝဲၢ်မုၢ်မဆါန့ၣ် check လၢန sign လၢအဝဲန့ၣ် electronic အိၣ် ဘၣ်ဆၣ်ဒီး Donald Trump အပၢ်သိၣ်လိဝဲဒၣ်အီၤနီၤ နမ့ၢ်ဟ့ၣ်လီၤပှၤစ့န့ၣ်နီၤ တၢ်ဘူးတၢ်လဲဂ့ၤ တၢ်မနုၤမနုၤ sign လၢနကစၢ်စု အန့ၣ်မးန့ၣ် နကသ့ၣ်ညါဝဲဒၣ်နီၤ စ့တဝဲန့ၣ် ဟးထီၣ်ဝဲဒၣ် လဲၤဖဲလဲၣ်က့ၤဖဲလဲၣ်လီၤတံၢ်လီၤဆဲးနီၤ. Donald Trump အနီၢ်ကစၢ်တဝဲတဲဝဲဒၣ်နီၤ ယပၢ်ပာ်လီၤတဲာ်န့ၢ်ဝဲဒၣ် ပာ်လီၤတဲာ်န့ၢ်ယတၢ်နီၤ ဟ့ၣ်ယၤတၢ်လုၢ်ဒိၣ်ပှ့ၤဒိၣ် တမ့ၢ်ကျိၣ်စ့ဘၣ် မ့ၢ်ဝဲဒၣ် knowledge နီၤ တၢ်သ့ၣ်ညါနၢ်ပၢၢ်နီၤ. ဒီးတဲဝဲဒၣ်နီၤ knowledge ဝဲအံၤန့ၣ်နီၤ ကဲထီၣ်ဝဲဒၣ်နီၤ တၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ဝဲနီၤ. အဃိန့ၣ်နီၤ ဖဲလၢအဝဲထီၣ်ဝဲဒၣ် college ကၠိခါန့ၣ် Donald Trump ဝဲန့ၣ် ဆိကမိၣ်ဝဲဒၣ်လၢ ကကဲထီၣ်ဝဲဒၣ်ဒ်သိး producer နီၤ ဒ်သိးပှၤတ့တၢ်ဂီၤမူသ့ၣ်နီၤ ဘျီဒ်န့ၣ်နီၤ ဘၣ်ဆၣ်ဒီးနီၤ ဖဲလၢအဝဲကတိၤသကိးတၢ်ဒီးအသကိးဘၣ်ဃးဝဲဒၣ်လၢ real estate နီၤ လၢ အဝဲန့ၣ်ဟံၣ်ဃီတၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ်နီၤ အဝဲတဝဲန့ၣ်နီၤ အစ့ဝံၤစါဝဲဒၣ်နီၤ ဒိၣ်ဝဲဒၣ်လၢတၢ်သပၤန့ၣ်နီၤ. အဃိန့ၣ်နီၤ အဝဲအပၢ်တဝဲန့ၣ်နီၤ ဟ့ၣ်လီၤဝဲဒၣ်စ့လၢအကကွဲၢ် ဘၣ်ဆၣ်ဒီးစ့အကကွဲၢ်လၢအပၢ်ဟ့ၣ်လီၤဝဲဒၣ်အီၤအံၤန့ၣ် အဝဲဒုးကဲထီၣ်ဝဲဒၣ်လၢအကဘီဒၣ်ဝဲန့ၣ်လီၤနီၤ. အဃိန့ၣ် ဒီပုၢ်ဝဲၢ်ပှၤနီၤတဲဒၣ် Donald Trump ဒၣ်အကဲဒိၣ်ပာ်စၢၤလံဒ်ဒံးဘၣ်နီၤ. ဘၣ်ဆၣ်ဒီးနကဲဒိၣ်ထဲလဲၣ်ထဲလဲၣ်ကဲ နတၢ်ကူၣ်သ့မ့ၢ်တအိၣ်ဘၣ်န့ၣ်နီၤ တၢ်ကူၣ်သ့န့ၣ်တမ့ၢ်လၢယတဲလၢကၠိကိးဘၣ်နီၤ တၢ်ကူၣ်သ့လၢတၢ်သူၣ်ဆါသးဆါမ့ၢ်တအိၣ်ဘၣ်န့ၣ် နပၢ်ဟ့ၣ်နၤစ့တကကွဲၢ်န့ၣ်နီၤ ဘၣ်သ့ၣ်သ့ၣ်နဟးသူအီၣ်ကြီ မ့တမ့ၢ်ဒီး နဟးအီၣ်မူအီၣ်ပျီ မ့တမ့ၢ်ဒီး နပှ့ၤကွံာ်တၢ်ဒီးကလၢာ်လီၤ. ဘၣ်ဆၣ်ဒီး Donald Trump တဝဲန့ၣ်နီၤ အဝဲဒုးအါထီၣ်ဝဲဒၣ်စ့သ့ၣ်တဖၣ်အံၤန့ၣ်လီၤ. ဒီးအဝဲတဝဲန့ၣ်နီၤ တဲဝဲဒၣ်မ့ၢ်နီၤ တနံၤန့ၣ် ပှၤကိးဂၤဒဲးန့ၢ်ဘၣ် 24 နၣ်ရံၣ် ဒ်သိးသိးလီၤ. မတၤတဂၤမးတန့ၢ်ဘၣ်နၣ်ရံၣ်အါဘၣ်. နကဲဒိၣ်ဂ့ၤ နဖှီၣ်ဂ့ၤ နကူၣ်သ့ဂ့ၤ နတကူၣ်သ့ဂ့ၤန့ၣ်နီၤ ကစၢ်ယွၤဟ့ၣ်ပှၤတနံၤန့ၣ်နီၤ မုၢ်ဟဲထီၣ်ဒီးမုၢ်လီၤနုာ်ဒ်သိးသိးလီၤ. ဘၣ်ဆၣ်ဒီးတၢ်လၢအလီၤဆီန့ၣ်နီၤ နဟံးန့ၢ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ နတၢ်ဆၢကတီၢ်တဝဲန့ၣ် နသူအီၤလၢအလုၢ်အပှ့ၤအိၣ်တဝဲထဲလဲၣ်န့ၣ်နီၤ ဒုးကဲထီၣ်ဝဲဒၣ် တၢ်လီၤဆီဒီးနၤဒီးပှၤအဂၤအဘၢၣ်စၢၤဒၣ်ဝဲနီၤ. Donald Trump တဝဲန့ၣ်နီၤ အမံဝဲဒၣ်လၢပှဲၤနၣ်ရံၣ်ဒီးအဂဲၤထၢၣ်လၢပှဲၤနၣ်ရံၣ်လဲၣ် နသ့ၣ်ညါ တုၤလၢခဲအံၤဒၣ်ဝဲန့ၣ် Donald Trump န့ၣ် အဝဲမံဝဲဒၣ်လၢဖးဖီမုၢ်နီၤ လၢ12 နၣ်ရံၣ် 1 နၣ်ရံၣ်ဖဲန့ၣ် ဒီးလၢဂီၤခီ5 နၣ်ရံၣ်န့ၣ် အဝဲပၢၢ်ထီၣ်ဝဲဒၣ်လံနီၤ. ဂီၤခီ5 နၣ်ရံၣ်ဝဲပၢၢ်ထီၣ်ဘျီဃီန့ၣ်နီၤ အဝဲကွၢ်တၢ်ကစီၣ်သ့ၣ်နီၤ အဝဲကွၢ် social media အဝဲဖးဝဲဒၣ်တၢ်ကစီၣ်သ့ၣ် ဘၣ်မနုၤဃိလဲၣ် အဝဲမ့ၢ်ပှၤတဂၤလၢအဒိနုာ်ဒိနၢ်ဝဲဒၣ်နီၤ တၢ်ကဲထီၣ်သးလၢအခိၣ်ဃၢၤသ့ၣ်တဖၣ်မ့ၢ်ဝဲဒၣ်မနုၤလဲၣ်န့ၣ်နီၤ အဝဲတဲဒၣ်အဝဲကဘၣ်သ့ၣ်ညါဝဲဒၣ် ခဲလၢာ်ခဲဆ့ဒၣ်ဝဲနီၤ. ဒီး Donald Trump န့ၣ် အဝဲအိၣ်ဝဲဒၣ်ဒီးတၢ်ထံၣ်ဒၣ်ဝဲနီၤ. ဒီးအဝဲန့ၣ်နီၤ မ့ၢ်ဒၣ်ပှၤတဂၤလၢ အအိၣ်ဝဲဒၣ်ဒီးတၢ်ပာ်သးဂၢၢ်ကျၢၤနီၤ single minded နီၤ အိၣ်ဝဲဒၣ်လၢတၢ်ပာ်သးဂၢၢ်ကျၢၤဒီး အဝဲအတၢ်ထံၣ်ဒၣ်ဝဲန့ၣ်နီၤ လီၤဆီဝဲဒၣ်နီၤ အဝဲတမ့ၢ်ဝဲဒၣ်ဒ်သိးပှၤဂၤဘၣ်နီၤ. တၢ်တမံၤန့ၣ် အဝဲတဲဒၣ်လၢ တဘၣ်လဲၤ vacation တဂ့ၤနီၤ ဘၣ်မနုၤဃိလဲၣ်နီၤ တဲဒၣ်လၢနမၤတၢ်မ့ၢ်တမုာ်ဘၣ်ဒီးနလဲၤ vacation န့ၣ် အခီပညီမ့ၢ်အိၣ်မနုၤလဲၣ်နီၤ နတၢ်မၤဒၣ်ဝဲန့ၣ် နကဘၣ်အဲၣ်ဝဲဒၣ်အီၤ တုၤလၢနတၢ်မၤဒၣ်ဝဲန့ၣ် ကဘၣ်ကဲထီၣ်ဝဲဒၣ်ဒ်သိးန vacation အဃိသတးန့ၣ် Donald Trump ကဲထီၣ်ကီၢ်ခိၣ်အီၤဒ်န့ၣ်နီၤ ပှၤနီၤ အမ့ၢ်လဲၤတီၢ်ချံဒံၣ်နီၤ golf တဘျီဘျီန့ၣ် ပှၤ Democrat သ့ၣ်တဖၣ်ကတြၢနီၤ တဲတၢ်လဲၤတီၢ် golf ဒံးဒံးဘၣ် နာ်က့ Donald Trump တဲဝဲဒၣ် သးတီၢ်ဝဲဒၣ် golf နီၤ ချံဒံၣ်န့ၣ် တမ့ၢ်ဝဲဒၣ်တၢ်လိာ်ကွဲပၠီၤဘၣ်နီၤ ဖဲလၢသးတီၢ်ဝဲဒၣ် golf အဆၢကတီၢ်န့ၣ် သးမၤတၢ်လီၤနီၤ စံးတၢ်န့ၣ် သးကတိၤဘၣ်ဃးဝဲဒၣ် မုၢ်ကျိၤဝဲၤကွာ် ထံဂုၤကီၢ်သဲးအဂ့ၢ်နီၤ ဒီးဒ်အကဲဝဲဒၣ် ကီၢ်ခိၣ်တဂၤအသိးန့ၣ်နီၤ plan သ့ၣ်တဖၣ်နီၤ ဘၣ်ဃးဝဲဒၣ်လၢထံရူၢ်ကီၢ်သဲးနီၤ အဝဲကတိၤဝဲဒၣ် ဖဲလၢအတီၢ်ချံဒံၣ်အခါဒၣ်လဲာ် လၢတၢ်န့ၣ်အဃိ အဝဲတဲဒၣ်နီၤ နမ့ၢ်အဲၣ်နတၢ်မၤန့ၣ် တလိၣ်ဒၣ်လဲာ်နလဲၤ vacation ဘၣ် ဘၣ်မနုၤဃိလဲၣ် နမၤတၢ်တခီခီ ဒီးနလိာ်ကွဲတခီခီ ဒီးနတၢ်မၤန့ၣ်ဝံၤစ့ၢ်ကီးဝဲဒၣ်လီၤ. ဒီးဖဲလၢ Donald Trump ဝဲဘိးဘၣ်ရၤလီၤဝဲဒၣ်လၢ အကဒိဃုထၢသးလၢအမဲရကၤကီၢ်ခိၣ်နီၤ, ကနုာ်လီၤဝဲဒၣ်တၢ်ဒိဃုထၢသးဝဲန့ၣ်နီၤ, Democrat သ့ၣ်တဖၣ်နံၤဘၣ်ဖးလဲဝဲဒၣ် ဒီးတဲဝဲဒၣ်နီၤ, ပှၤဝဲအံၤန့ၣ်နီၤ တမ့ၢ်လၢအကကဲထီၣ်အမဲရကၤကီၢ်ခိၣ်နီတဘျီဘၣ်နီၤ, ဘၣ်တၢ်ဒုၣ်ဒွဲၣ်အီၤ, ဘၣ်တၢ်နံၤဘၣ်ဖးလဲအီၤနီၤ, ဘၣ်တၢ်ကတိၤအီၤဆၢဆၢဘျါဘျါ, ဘၣ်ဆၣ်ဒီး ဘၣ်မနုၤဃိလၢ Donald Trump မ့ၢ်ကတိၤဘၣ်န့ၣ် ပှၤတစဲးဘၣ်လဲၣ်နီၤ, အဝဲတဝဲန့ၣ် တပာ်ခူသူၣ်ဝဲဒၣ်တၢ်တူၢ်ဘၣ်ဒီးတၢ်မ့ၢ်တၢ်တီဘၣ်နီၤ, ဒီးတပျံၤစ့ၢ်ကီးဝဲဒၣ်ပှၤသ့ၣ်တဖၣ်ဘၣ်နီၤ, တၢ်လၢပှၤသ့ၣ်တဖၣ်အံၤတၢ်ခူသူၣ်န့ၣ် အဝဲတဲဝဲဒၣ်ဘူးခဲလၢာ်လၢပှၤမဲာ်ညါလီၤ. အဃိသတးန့ၣ်နီၤ ပှၤတစဲးဝဲဒၣ်အီၤဘၣ်နီၤ, ခီဖျိလၢအဝဲကတိၤဝဲဒၣ်တၢ်မ့ၢ်တၢ်တီဖျိဖျိဖျါဖျါအဃိန့ၣ်လီၤနီၤ. ဒီး Donald Trump ဒိဃုထၢသးန့ၣ် ပှၤတဆိကမိၣ်ဝဲဒၣ်လၢအကနၢၤဝဲဒၣ်တၢ်ဃုထၢနီတဂၤဘၣ်နီၤ. ဘၣ်မနုၤဃိလဲၣ်နီၤ ပှၤ campaign ဝဲဒၣ်နီၤ, ဖဲန့ၣ် Democrat သ့ၣ်တဖၣ်သူကျိၣ်စ့လၢအကကွဲၢ် campaign ဝဲဒၣ်လၢ မဟးဂီၤဝဲဒၣ်အမံၤနီၤ, Donald Trump န့ၣ် မ့ၢ်ပှၤဒ်အံၤဒ်ဘၣ်နီၤ, မ့ၢ်ပှၤတဂၤလၢအကဲ racist နီၤ, မ့ၢ်ပှၤတဂၤလၢ အကွၢ်တလီၤကလုာ်ဂၤနီၤ, ဒ်န့ၣ်မ့ၢ်ပှၤတဂၤလၢအတအဲၣ်ဝဲဒၣ် immigrant ဘၣ်နီၤ. ဘၣ်ဆၣ်ဒီးဒီပုၢ်ဝဲၢ် Donald Trump ဒီးဝဲအ cabinet ပူၤန့ၣ်နီၤ, ပိာ်မုၣ်လၢအကဲထီၣ်ဒၣ် အဝဲန့ၣ် ခိၣ်နၢ်သ့ၣ်အိၣ်နီၤ, ကလုာ်ဂၤလၢအကဲထီၣ်ခိၣ်နၢ်သ့ၣ်အိၣ်ဝဲဒၣ်လီၤနီၤ. ဒီးပှၤသူပှၤဝါသ့ၣ်မၤတၢ်လၢအဖီလာ်အိၣ်ခဲလၢာ်လီၤ. အဝဲတမ့ၢ် racist တဂၤဘၣ်နီၤ. ဘၣ်မနုၤဃိနကွၢ်စၢ်ကွၢ်ခဲအံၤန့ၣ် FBI အခိၣ်ဒိၣ်ကတၢၢ်န့ၣ် မ့ၢ်မတၤလဲၣ်, Kash Patel န့ၣ် အကဲပှၤကီၤလၤသူနီၤ, Hindu ကီၤလၤသူနီၤ. ဒီးနကွၢ်စၢ်ကွၢ်အဝဲန့ၣ် ခဲအံၤန့ၣ် ပီၢ်ရီခိၣ်သ့ၣ်န့ၣ်မတၤလဲၣ်, Pam Bondi န့ၣ် အပိာ်မုၣ်မ့ၢ်ဧါနီၤ. အဃိန့ၣ် အဝဲန့ၣ်မ့ၢ်ဒၣ်တၢ်ဒိလီၤနီၤ. အဝဲပှၤကတိၤတရီတပါဒီးရၤလီၤဝဲဒၣ်တၢ်တမ့ၢ်တတီ ဘၣ်ဃးဝဲဒၣ်လၢအဝဲအဂ့ၢ်အကျိၤနီၤ. ဘၣ်ဆၣ်ဒီးနီၤ ဒီပုၢ်ဝဲၢ်နီၤ, အဝဲနၢၤဝဲဒၣ်တၢ်ဃုထၢတၢတဝီနီၤ. ဒီးခံဝီတဝီန့ၣ် တၢ်ဃုထၢန့ၣ် အဝဲရှုံး, ဘၣ်ဆၣ်ဒီးနီၤ လၢခံဝီတဝီတဝဲန့ၣ်နီၤ တၢ်ခူသူၣ်အိၣ်ဝဲဒၣ်အါမးလၢ ပှၤမၤဝဲဒၣ်ဒ်သိးအဝဲ ကရှုံးဝဲဒၣ်အဂီၢ်နီၤ. ဘၣ်ဆၣ်ဒီးတၢ်ခါန့ၣ် ကတဲဝဲဒၣ်လၢခံတဝီနီၤ, ခဲအံၤန့ၣ် ပက focus ဝဲဒၣ်လၢ အဝဲတဝဲအတၢ်မၤနၢၤ ဒီးလၢဟီၣ်ခိၣ်ဘီမုၢ်အမဲာ်ညါတဝဲန့ၣ် အကဲထီၣ်ပှၤဒ်လဲၣ်တဂၤန့ၣ်လီၤနီၤ. ဒီး Donald Trump တဝဲန့ၣ်နီၤ အဝဲရှုံးဝဲဒၣ်တဘျီနီၤ, ဘၣ်နီၤ ပှၤသူၣ်ခုသးခုနီၤ, ပှၤလၢအသးဟ့အီၤသ့ၣ်တဖၣ်ဆိကမိၣ်ဝဲဒၣ်လၢတဘျီညါအံၤဒ်ဝံၤလံနီၤ, Donald Trump တဝဲဂုၤထီၣ်န့ၣ်လၢၤဘၣ်နီၤ. တုၤဒၣ်လဲာ်လၢပှၤမၤဝဲဒၣ်တၢ်ဃုထၢခံဝီတဝီန့ၣ်နီၤ, ပှၤစးထီၣ် campaign ဖဲန့ၣ်န့ၣ် Donald Trump တဝဲန့ၣ်နီၤ ပှၤတဆိကမိၣ်ဝဲဒၣ်လၢ အမဲရကၤထံဖိကီၢ်ဖိကစဲးအီၤဒီးကဟ့ၣ်ဝဲဒၣ်တၢ်ဖးဘၣ်. ဘၣ်ဆၣ်ဒီး ခံဝီတဝီဝဲအံၤန့ၣ် ပှၤစဲးအီၤဒိၣ်န့ၢ်ဒံးအလီၢ်ဒံးနီၤ. လၢတၢ်ဂ့ၢ်မနုၤအဃိလဲၣ်နီၤ, Donald Trump ဝဲန့ၣ် အဝဲအၢၣ်လီၤဝဲဒၣ်လၢ ကမၤဆိတၢ်လၢအကစၢ်ထံကီၢ်အဂီၢ်, ဒီးပှၤတစဲးဝဲဒၣ်ဘၣ်နီၤ. ဘၣ်မနုၤဃိလဲၣ်နီၤ, ပှၤလၢ ဘၣ်မနုၤဃိလဲၣ်နီၤ, နမ့ၢ်ကွၢ်ဒ်သိးပဝဲသ့ၣ်တဖၣ် ပကဲဘၣ်ကီဘၣ်ခဲမ့ၢ်ဧါနီၤ, ဒီးပတစဲး Donald Trump တဝဲသကိးလၢဘၣ်ကီဘၣ်ခဲန့ၣ် ပတစဲးဘၣ်. ဘၣ်ဆၣ်ဒီးဆိကမိၣ်စၢ်ကွၢ်နီၤ, ပတစဲးဘၣ်န့ၣ်နီၤ ခီဖျိလၢတၢ်တဘၣ်ပသးဘၣ်အဃိ, နာ်က့အိၣ်စၢ်ကွၢ်လၢအလီၢ်, နမ့ၢ်ကဲဝဲဒၣ်ကီၢ်ခိၣ်တဂၤန့ၣ် နသးလီကွၢ်ထွဲဆိနကစၢ်ထံဖိကီၢ်ဖိမ့ၢ် နသးလီကွဲးနုာ်ဝဲဒၣ်ပှၤဂၤလၢထံဂုၤကီၢ်ဂၤဒီး အံးထွဲကွၢ်ထွဲအီၤလဲၣ် မ့ၢ်ဧါ. နကကွၢ်ထွဲဆိနထံဖိကီၢ်ဖိလီၤမ့ၢ်ဧါနီၤ. အဃိန့ၣ် အဝဲအၢၣ်လီၤဝဲဒၣ်လၢကကွၢ်ထွဲထံဖိကီၢ်ဖိ, အၢၣ်လီၤဝဲဒၣ်လၢ ကပံးကွံာ်ဝဲဒၣ် border နီၤ, ကီၢ်ဆၢလၢ Joe Biden အစုပူၤန့ၣ်နီၤ, ပှၤအၢပှၤသီ ပှၤဟဲလၢကီၢ်လၤသူကီၢ် ပှၤဟဲလၢဖဲလဲၣ်ဖဲလဲၣ် ဟဲနုာ်လီၤအကလုာ်မျိုးမျိုးလီၤနီၤ. ဒီပုၢ်ဝဲၢ်နီၤ, ဘၣ်မနုၤဃိ Donald Trump အဝဲန့ၣ် ပံးကွံာ်ဝဲဒၣ်ကီၢ်ဆၢန့ၣ် ပသးခုလဲၣ်နီၤ, သုတသ့ၣ်ညါဘၣ်နီၤ သုဝဲသ့ၣ်တဖၣ်နီၤ. ဘၣ်မနုၤဃိလဲၣ်, ပှၤလၢအဟဲလၢအတဖိးသဲစးသ့ၣ်တဖၣ်ဘၣ်နီၤ, ဟဲဒီးန့ၢ်ဘၣ်တၢ်ဘၣ်ဘျုးဒိၣ်န့ၢ်ဒံးပှၤထံဖိကီၢ်ဖိဖဲ ဒိၣ်န့ၢ်ဒံးပဝဲသ့ၣ်တဖၣ်ဒံး ဒီးတကးဒံးဘၣ်န့ၣ် ပှၤသ့ၣ်တဖၣ်န့ၣ် ကွၢ်တလီၤက့ၤပှၤဒံးနီၤ, ကွၢ်တလီၤက့ၤပှၤနီၤ. ယကတဲပျးသုလၢခံလၢ live ဝံၤတတဲဘၣ်နီၤ, ပှၤကွၢ်တလီၤပှၤဟဲလၢဒဲကဝီၤပူၤ ပှၤသ့ၣ်တဖၣ်န့ၣ် ကွၢ်တလီၤပှၤဒ်လဲၣ်န့ၣ်နီၤ. ဘၣ်ဆၣ်ဒီး အဝဲမၤတၢ်န့ၣ် ယထံၣ်ဝဲဒၣ်လၢအဘၣ်လီၤအထံဖိကီၢ်ဖိအဂီၢ်နီၤ. လၢအထံဖိကီၢ်ဖိအဂီၢ်န့ၣ် မ့ၢ်ဝဲဒၣ်တၢ်လၢအဘၣ်လီၤနီၤ. ဘၣ်မနုၤဃိလဲၣ်, ထံကီၢ်တဘ့ၣ်ဝဲအံၤ တမ့ၢ်နလဲၤဒုးတၢ်, တမ့ၢ်နလူလီၤနသွံၣ်နကၠီၤ, ဘၣ်မနုၤဃိလၢနကဘၣ်သးဟ့လၢ Donald Trump သးလီဒီသဒၢအကစၢ်ထံဖိကီၢ်ဖိလဲၣ် မ့ၢ်ဧါနီၤ. နဘၣ်သံကွၢ်လီၤနသး ဘၣ်မနုၤဃိလဲၣ်နီၤ. ထံရူၢ်ကီၢ်သဲးခိၣ်နၢ်တနီၤနီၤန့ၣ်နီၤ တြီနုာ်ဝဲဒၣ်လၢပခိၣ်နူာ်ပူၤလၢ အဝဲန့ၣ် ပကကဲထီၣ်ဝဲဒၣ်ပှၤလၢ entitled နီၤ. တၢ်လၢပှၤလၢ entitled စံးတၢ်န့ၣ် တၢ်ခဲလၢာ်ခဲဆ့န့ၣ် ဆိကမိၣ်လၢအကြၢးန့ၢ်ဘၣ်ခဲလၢာ်လီၤ. ဆိကမိၣ်လၢအတၢ်ခဲလၢာ်အကြၢးန့ၢ်ဘၣ် ဒ်သိး immigrant နီၤ, ပှၤလၢအဟဲနုာ်လၢအတဖိးသဲစးသ့ၣ်တဖၣ် နီၤ, ပှၤက့ၤဆှၢအီၤန့ၣ်န့ၣ်နီၤ, ပှၤလၢအထီဒါ Donald Trump တၢ်ဖျဲးသ့ၣ်တဖၣ်နီၤ, ICE လၢအလူၤဖီၣ်နီၤ, ပှၤလၢအတဖိးသဲစးသ့ၣ်တဖၣ်န့ၣ်န့ၣ် အဝဲသ့ၣ်လူၤတြီဝဲဒၣ် ICE သ့ၣ်နီၤ. နာ်က့ဒီပုၢ်ဝဲၢ်ဆိကမိၣ်စၢ်ဘၣ်, နကအိၣ်ဝဲဒၣ်ပှၤတဝၢလၢ အအိၣ်ဝဲဒၣ်ဒီးထံဖိကီၢ်ဖိလၢအမ့ၢ်ကၠီၤသူကၠီၤဝါလၢနသ့ၣ်ညါအမၤကမၣ်တၢ်တမၤကမၣ်တၢ်န့ၣ်နီၤ, ပဒိပပှၢ်သ့ၣ်ညါဝဲဒၣ် နကအိၣ်ဝဲဒၣ်လၢပှၤတဝၢဒ်န့ၣ်ဧါ. မ့တမ့ၢ်နကအိၣ်လၢပှၤတဝၢလၢအပှၤဟဲနုာ်ဒီဒူၣ်ဒီထၢ အိၣ်လၢကီၢ်ဖဲလဲၣ်ဖဲလဲၣ် နတသ့ၣ်ညါဘၣ်, မ့ၢ်ပှၤဂ့ၤအပှၤအၢနတသ့ၣ်ညါဘၣ်, ဒီး တၢ်ဘံၣ်တၢ်ဘၢတအိၣ်ဘၣ်ဒ်န့ၣ်ဘၣ်. နသးလီအိၣ်ကၢ်န့ၣ်ဧါနီၤ, ဆိကမိၣ်လီၤစၢ်ကွၢ်နသးနီၤ. ဒီးဒီပုၢ်ဝဲၢ်နီၤ, Donald Trump ထီၣ်ဝဲဒၣ်ခံဝီတဝီဝဲအံၤန့ၣ်နီၤ, တၢ်တၢ်တၢ်အိၣ်ဝဲဒၣ်ဖးညါ, ဘၣ်ဆၣ်ဒီးတဘျီညါအံၤန့ၣ် အဝဲသ့ၣ်ညါဝဲဒၣ်အကွဲးလံနီၤ. အဃိသတးန့ၣ် နထံၣ်ဧါနီၤ, Democrat သ့ၣ်တဖၣ်မၤအီၤတနၢၤဘၣ်နီၤ. ဒီးအဝဲနၢၤဝဲဒၣ်တၢ်ဃုထၢမ့ၢ်ဧါ, ခီဖျိပှၤဃုထၢအီၤဃိးလီၤမ့ၢ်ဧါနီၤ. အဃိသတးန့ၣ် ပှၤနီၤလၢကတိၤတရီတပါအီၤဒီးကတိၤဆါအီၤနီၤ, ယတနၢ်ပၢၢ်ဘၣ်. ဘၣ်မနုၤဃိလဲၣ်, Joe Biden နၢၤခါန့ၣ်နီၤ, လီၤဂာ်လၢယတသးဟ့မ့ၢ်ပှၤလၢ အဝဲန့ၣ် ပတဲလဲၣ် အဆီၣ်ထွဲဝဲဒၣ်အီၣ်မ့ၢ်ဂ့ၤနီၤ, အထီဒါအီၣ်မ့ၢ်ဂ့ၤမး, ဖဲန့ၣ်ခါန့ၣ် ယဲယ vote ဝဲဒၣ် Joe Biden က့မးနီၤ. နာ်က့နကွၢ်စၢ်ဝဲ Joe Biden အစိၤန့ၣ် အမဲရကၤစိကမီၤဖျါထီၣ် တဖျါဘၣ်နီၤ. Joe Biden လဲၤဖဲလဲၣ်ဖဲလဲၣ် မံခ့ထီၣ်လၢ အဝဲန့ၣ်ကဘီယူၤအဃီဒီးလီၤဃံၤ, ဒီးမ့ၢ်ပှၤမ့ၢ်မၢအလဲၤကတိၤတၢ်ကတိၤတၢ် အဝဲန့ၣ် အတငဲၤဘၣ်လံမး, အနီၢ်ကီၢ်န့ၣ် Joe Biden န့ၣ် အတငဲၤဘၣ်လံ. Democrat သ့ၣ်တဖၣ်လံၣ်အီၣ်လီအီၣ်ဝဲဒၣ် အမဲရကၤထံဖိကီၢ်ဖိဒီးပာ်ဘၢဝဲဒၣ်တၢ်ဂ့ၤဝဲ, တၢ်လၢကီၢ်ခိၣ်တဂၤအတငဲၤဘၣ်န့ၣ် နမၢအကဲကီၢ်ခိၣ်တသ့ဘၣ်နီၤ. အဃိန့ၣ် Joe Biden န့ၣ် အ sign ဝဲဒၣ် signature မးန့ၣ် တသ့လၢၤဘၣ်နီၤ. လၢ Joe Biden အစိၤန့ၣ်နီၤ အိၣ်ဝဲဒၣ် auto pen နီၤ, စံးတၢ်န့ၣ်နီၤ signature လၢနလဲၤဆီၣ်လီၤအကစၢ် sign လီၤအသးဒ်န့ၣ်လီၤ. ဘၣ်မနုၤဃိလဲၣ် ခီဖျိလၢ Joe Biden တဝဲတငဲၤဘၣ်ဝဲဒၣ်အဃိနီၤ. အဃိန့ၣ်နီၤ ပှၤသ့ၣ်တဖၣ်အကိးဝဲဒၣ် ပှၤလၢအဆီၣ်ထွဲ Donald Trump လၢပှၤအၢပှၤသီ ပှၤလၢအတသူၣ်ကညီၤသးကညီၤသး အသးကညီၤဝဲဒၣ် Joe Biden အတသးကညီၤဝဲဘၣ်နီၤ. ပှၤသးပှၢ်တငဲၤဘၣ်မးန့ၣ်နီၤ မၢန့ၢ်ဆူၣ်ဝဲဒၣ်တၢ်လံၣ်အီၣ်လီအီၣ်တၢ်လၢ ကဲဝဲဒၣ်ကီၢ်ခိၣ်နီၤ အခိၣ်နူာ်တမၤလၢၤဒီး နဆိကမိၣ်စၢ်ဝဲနကီၢ်ခိၣ် အမဲရကၤဒီတဘ့ၣ် အစိကမီၤဘၣ်အိၣ်လၢဟီၣ်ခိၣ်ဒီဘ့ၣ်အဖီခိၣ်န့ၣ် အကီၢ်ခိၣ်တဂၤ အမ့ၢ်တငဲၤဘၣ်အီၤန့ၣ် ကဲဘျုးမနုၤလဲၣ်နီၤ. အဃိသတးန့ၣ် Donald Trump ထီၣ်ဘျီဒ်န့ၣ် နကွၢ်စၢ် အမၤတၢ်ကဲထီၣ်လိထီၣ်တပူၤနီၤ. ယထံၣ်အါပှၤလၢ Canada သးဟ့အီၤ, ပှၤလၢ Sweden သးဟ့, ပှၤလၢ Norway သးဟ့, ပှၤတဲ Donald Trump မ့ၢ်ထီၣ်ဒီး ယလဲၤလၢအမဲရကၤတဘူၣ်ဘၣ်. ဒီပုၢ်ဝဲၢ် နဟဲလၢအမဲရကၤမ့ၢ်တဘူၣ်ဘၣ်န့ၣ် it's alright. နဟဲလၢ Democrat ပၢတၢ်လီၢ်န့ၣ် ကိးနံၤဒဲးဘၣ်ခးသံလိာ်သးနီၤ. Okay, you're welcome. မ့မ့ၢ်တမ့ၢ်လဲၣ် ပှၤလၢအအိၣ်လၢ Minnesota ဖဲအံၤသ့ၣ်တဖၣ် သုသ့ၣ်ညါလီၤမ့ၢ်ဧါ, Minneapolis ဒိၣ်ဝဲ ကိးနံၤဒဲးဘၣ်ခးသံလိာ်သးနီၤ. လၢ Saint Paul ပူၤတၢ်လီၢ်နီၤ ပှၤတီၢ်ဟီၣ်ဂီၤပှၤကါနီၤ, နအိၣ်တၢ်ဘံၣ်တၢ်ဘၢတအိၣ်နီတစဲးဘၣ်မ့ၢ်ဧါ. ခီဖျိမနုၤဃိလဲၣ်, ခီဖျိလၢအဝဲသ့ၣ်သးကညီၤတၢ်, သးကညီၤတၢ်လၢအလီၢ်ဘၣ်ကျဲဘၣ် တဘၣ်ဘၣ်နီၤ. တၢ်လၢပှၤမၤကမၣ်န့ၣ် နကဘၣ်ဟံးဂ့ၢ်ဝီအီၤလီၤ. နမ့ၢ်တဟံးဂ့ၢ်ဝီအီၤဒီး နမ့ၢ်ပျဲလီၤအီၤလီၤကန့ၣ်န့ၣ်နီၤ တၢ်မူတၢ်ရၤကအါထီၣ်လီၤမ့ၢ်ဧါ, ဒီးလၢပှၤလၢအတမၤကမၣ်တၢ်အဂီၢ်န့ၣ် တၢ်ဘံၣ်တၢ်ဘၢအိၣ်ဒံးဧါ တအိၣ်လၢၤဘၣ်မ့ၢ်ဧါနီၤ. အဃိန့ၣ် Donald Trump ထီၣ်န့ၣ်နီၤ အဝဲမၤဃံးထီၣ်ဝဲဒၣ်တၢ်ဘျၢနီၤ, Washington DC နီၤ မၤပျီကွံာ်ဝဲဒၣ် ပျၢ်လီၤဝဲဒၣ် အဝဲန့ၣ် National Guard သ့ၣ်တဖၣ်နီၤ, သုးသ့ၣ်တဖၣ်နီၤ, လၢကဖီၣ်ဝံၤပှၤလၢ ပတဲလဲၣ် မၤတၢထီၣ်တၢလီၤတၢ်သ့ၣ်နီၤ, ရှဲကွံာ်လံနီၤ, ဒီးအဝဲပျၢ်လီၤလၢ Chicago ပျၢ်လီၤလၢခူဝ့ၢ်နာ်က့ Democrat ခူဝ့ၢ်သ့ၣ်တဖၣ်ထီဒါဒၣ်တဲအါ တၢ်ကဲဝဲဒၣ် ဒ်သိးမီၤစိရိၤဒ်ဒံးဘၣ် ဒီပုၢ်ဝဲၢ်, နမ့ၢ်အိၣ်ဘၣ်ဝဲဒၣ်ပှၤတဝၢလၢပှၤမၤသံမၤဝီလိာ်သး ခးသံလိာ်သး နီၣ်ဝ့ၢ်ဂီၤကါ ခးသံလိာ်သး ဃုတၢ်ဘျၣ်တၢ်ဘၢၣ်ဖျိဟံၣ်ကန့ၣ်န့ၣ် နသးလီလၢနပဒိၣ်ကဆှၢလီၤဝဲဒၣ်သုးလၢကဖီၣ်ကွံာ်ပှၤအၢပှၤသီယါ နသးလီလီၤမ့ၢ်ဧါနီၤ, ဘၣ်ဆၣ်ဒီး ပှၤတထံၣ်ဝဲဒၣ်ဒ်န့ၣ်ကိးဂၤဒဲးဘၣ်နီၤ, ပှၤထံၣ်ဝဲဒၣ်လၢအဝဲမ့ၢ်ပှၤတဂၤလၢဟံးဃာ်စိကမီၤ, ဒီပုၢ်ဝဲၢ် နကဲကီၢ်ခိၣ်တဂၤ နစိကမီၤမ့ၢ်တအိၣ်ဘၣ်န့ၣ် နကဲပှၤလၢအ useless လီၤမ့ၢ်ဧါ, ဒ်သိး Joe Biden န့ၣ် အကဲကီၢ်ခိၣ်တဂၤ အစိကမီၤအိၣ်ဧါ တအိၣ်ဘၣ်နီၤ, အမဲရကၤကီၢ်ပူၤ ရ့နီၣ်သိအပှ့ၤထီၣ်ပသ့ၣ်ညါန့ၣ်နီၤ တုၤလၢ4 dollar 5 dollar တကးလၢ လဲၤဃ့ဝဲဒၣ်လၢ Saudi Arabia မ့ၢ်ပှၤတကွၢ်မဲာ်ဘၣ်, နသးလီကီၢ်ခိၣ်ဒ်န့ၣ်ဧါ, နကွၢ်စၢ်မး Donald Trump လဲၤလီၤလၢ Qatar ထံၣ်န့ၣ်နီၤ ပှၤခိးလီၤ ပှၤကဘီယူၤဆှၢအီၤနီၤ ပှၤနီၤ ပှၤအိးထီၣ် God bless America နီၤ ပှၤအိးထီၣ်အမဲရကၤဒီကလုာ်တၢ်သးဝံၣ်နီၤ, Muslim အထံကီၢ်ယါန့ၣ် တအိးထီၣ်ကြီန့ၢ်နၤ God bless America ဘၣ် ကိးသတြီထီၣ်လၢမ်အမဲရကၤကသံတက့ၢ်, နာ်က့သ့ၣ်နထံၣ်ဧါ power နီၤ, ပှၤအါဂၤဒ်တဲဒၣ်လၢ အတၢ်သးလီမၤအိၣ်မဲာ်မအိၣ်နၤ, နကဲကီၢ်ခိၣ်ယါနီၤ နကဘၣ်ဟံးန့ၢ် power သၢ, နကဲကီၢ်ခိၣ်နလဲၤပှၤတူၢ်လိာ်နၤဒ်သိးထွံၣ်တဒုဒုပ့ၢ်ဝဲလဲၣ်မ့ၢ်ဧါနီၤ, အဃိသတးန့ၣ် နထံကီၢ်တဝဲန့ၣ် စိကမီၤကဖျါန့ၣ် နကစၢ်တဝဲန့ၣ် ကဘၣ်ဟံးဃာ်တၢ်စိကမီၤမ့ၢ်ဧါ, okay နီၤ, ပှၤနီၤ ပှၤလၢထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် သ့ၣ်ညါ Donald Trump နီၤ, Trump ဝဲအံၤန့ၣ်နီၤ သးပှၢ်သံ အတကျၢၤသံဘၣ် ဘၣ်မနုၤမတၤ Donald Trump လဲၤထီၣ်လၢ UN Assembly တဲလီၤ UN သ့ၣ်တဖၣ်ပျီပျီလီၤ. UN တကျၢၤသံဘၣ်, UN မ့ၢ်မၤတၢ်သ့ဒီဒူၣ် UN တမၤဘၣ်, UN သ့ဒၣ်လီၤလၢအတဲတၢ်လီၤ, မၤဝံၤတၢ်တအိၣ်နီတမံၤဘၣ်, တမ့ၢ်ဧါ, မ့ၢ်, မ့ၢ်ဧါ. နကွၢ်စးဒဲကဝီၤလၢ ပအိၣ်လၢဒဲကဝီၤန့ၣ် တၢ်မၤစၢၤပျးဝဲန့ၣ် တၢခံသၢန့ၣ် ပှၤပာ်ဒ့ၣ်ပာ်ကမၣ် Donald Trump လီၤ. UN န့ၢ်ဘၣ်စ့လၢ billion တနံၤတနံၤ donation ကွၢ်ထွဲဝဲ, ဘၣ်မနုၤဃိတကွၢ်ထွဲအဂ့ၤဂ့ၤလဲၣ်. မ့မ့ၢ်ပှၤဘၣ်ကီဘၣ်ခဲလၢ Gaza န့ၣ် တ့ထီၣ်န့ၢ်ဝဲဒၣ်ခူဝ့ၢ်, မ့ၢ်ဧါ. Okay နီၤ, ဒီးတၢ်မၤစၢၤလဲၤလီၤဝဲဒၣ်လၢကီၢ်ပယီၤ ပှၤပဲာ်ယီၤပှၤကီၢ်ပယီၤတဖၣ်သးဟ့ Donald Trump, တၢ်မၤစၢၤတဖၣ်လဲၤလၢမတၤစုပူၤလဲၣ်, လဲၤလၢပယီၤကလုာ်ဒူၣ်ဒီးအဝဲန့ၣ် ပှၤ ပယီၤသုးဖိသံၣ်ဖိအဆွေမျိုးသ့ၣ်တဖၣ်စုပူၤလီၤ. ဘၣ်ဘျုးကလုာ်ဒူၣ်ဧါ တဘၣ်ဘျုးဘၣ်နီၤ. ဒီးနကွၢ်စးဘၣ်နီၤ Donald Trump လဲၤလၢဖဲလဲၣ်ဖဲလဲၣ်နီၤ, အဘူးတၢၢ်လဲၤလီၤလၢအံၣ်စရ့လးန့ၣ်နီၤ, တၢ်တူၢ်လိာ်ဝဲဒၣ်ဒ်သိးစီၤပၤတဂၤအသိးနီၤ, တၢ် broadcast လီၤဝဲဒၣ်နီၤ, Cyrus ဒီးဝဲ မူဝဲဒံးနီၤ, စံးတၢ်န့ၣ် စီၤပၤ Cyrus လၢအမ့ၢ်ဝဲဒၣ် Persia စီၤပၤလၢမၤထူၣ်ဖျဲးထီၣ်ဝဲဒၣ် ပှၤအံၣ်စရ့လးဖိလၢအပူၤကွံာ်အနံၣ် 2500 ဘျဲၣ်တဝဲန့ၣ် တၢ်ဒိလီၤဝဲဒၣ်လၢ Donald Trump ဒီးပှၤယူၤထီၣ်အမဲရကၤနီတယၢ်ဘၣ် စံးပတြၢၤအမဲရကၤ, နပှဲၤနကဲအမဲရကၤဖိ နတပာ်ကဖၢလၢနသးယၤ, နကိာ်ခိၣ်မ့ၢ်လဲၤလီၤ ပှၤမ့ၢ်တကွၢ်မဲာ်နီတဂၤ နမဲာ်တဆှးယၤနီၤ. ဒီးနကွၢ်စးနီၤ လဲၤ sign ဝဲဒၣ် peace deal နီၤ. Donald Trump လဲၤထီၣ်န့ၣ်န့ၣ်နီၤ ပှၤနီၤ ခိၣ်နၢ်သ့ၣ်တဖၣ်နီၤ အံတလံအခိၣ်နၢ် မ့ၢ် Europe အခိၣ်နၢ်နီၤ France အခိၣ်နၢ်မနုၤမတၤသ့ၣ်နီၤ ဟဲဟံးစုကွၢ်မဲာ်ဝဲဒၣ်အီၤနီၤ. အဃိသတးန့ၣ် နမိၣ်သးတဲဖဲလဲၣ်တဲ Donald Trump မ့ၢ်ဟဲလီၤန့ၣ်နီၤ ပှၤကိးဂၤဆဲးထီၣ်အနၢ်လီၤနီၤ, ပှၤကိးဂၤဆဲးထီၣ်အနၢ်လီၤ. ဒီးအဝဲန့ၣ်ဘူးတၢ်နီၤ, နကွၢ်စးတနံၤညါအီၤန့ၣ် ယမိၣ်သးန့ၣ် အဝဲန့ၣ် New York Times လၢအမ့ၢ်ဝဲဒၣ်အမဲရကၤတၢ်ကစီၣ်သန့ဖးဒိၣ်မံၤသၣ်ဖျါကတၢၢ်နီၤ, ကွဲးဝဲဒၣ် Donald Trump အဂ့ၢ်ဒီးပာ်လီၤဝဲဒၣ်အဂီၤတဘ့ၣ်နီၤ. ဘျီဒ်န့ၣ် ဒီး New York Times နာ်က့ဒီး Donald Trump မ့ၢ်တဲနာ်က့တကမၣ်က့နီၤ, နကဲညါလၢတၢ်ကစီၣ်သန့အမံၤဒိၣ်ဒီး ကီၢ်ခိၣ်တဂၤဒီးပာ်လီၤကီးအဂီၤလၢအခၣ်မးနီၤ, ပာ်လီၤ Donald Trump အဂီၤဘၣ် တၢ်ခူၣ်ဆူၣ်ဖျါခံဘိသၢဘိ Donald Trump ပှံၢ်ဒီး Donald Trump တဲ New York Times ဝဲန့ၣ် တကျၢၤသံဘၣ်တဲဒၣ်, သးတၢ်ဂီၤန့ၣ်နီၤ ပာ်လီၤဝဲဒၣ်မၤလၤအၢဒ်သးခူၣ်ဆူၣ်ဒီးတဲဒၣ်, သးတစဲးနီတစဲးဘၣ်တဲဒၣ်, သးတစဲးဒၣ်ပှၤဒိတၢ်ဂီၤလၢအဖီလာ်ဘၣ်နီၤ. တၢ်လၢနဒိတၢ်ဂီၤလၢခိၣ်နၢ်န့ၣ် နတဘၣ်ဒိလီၤအခိၣ်သးဃံလၢအဖီလာ်ဘၣ်နီၤ, နကဘၣ်ဒိကထီၣ်ဝဲဒၣ်နီၤ, ဒ်သိးကဖျါဝဲဒၣ်လၢ ပတဲတၢ်လၢအစိကမီၤကဟုကညီၢ်မးနီၤ. အဃိန့ၣ် New York Times နာ်က့ဒီးလိၤက့နီၤ အဝဲန့ၣ် တကျၢၤသံဘၣ်ဒီး မ့ၢ်ဘၣ်တဲ Donald Trump အကျိာ်နီၤ. ဒ်လဲၣ်ဂ့ၤသ့ၣ်န့ၣ် Donald Trump လဲၤလၢအံၣ်စရ့လးနီၤ, လဲၤကတိၤလီၤတၢ်လၢအံၣ်စရ့လးအဘျီၣ်ဒိၣ်ပူၤ, မ့ၢ်ဝံၤန့ၣ် လဲၤဃီၤလၢအဲၤကူပတူးနီၤ, လဲၤကတိၤလီၤတၢ် လဲၤ sign လီၤတၢ်မုာ်တၢ်ခုၣ်နီၤ, တကးဒံးဘၣ်န့ၣ် ခိၣ်နၢ်လၢအဂၤလၢ 50 60 ဟဲဟံးစုကွၢ်မဲာ်ဝဲဒၣ်အီၤနီၤ. ဘျီဒ်န့ၣ်နီၤ ဝံၤအီၤန့ၣ် Donald Trump ဟဲက့ၤဝဲဒၣ်တုၤလၢအမဲရကၤနီၤ လၢဖးဖီမုၢ်, ဒီးတနံၤညါအံၤန့ၣ် ဟ့ၣ်လီၤဝဲဒၣ် Charlie Kirk အမါနီၤ, လၢတၢ်လၤကပီၤလၢ Charlie Kirk အဂီၢ်တဝဲနီၤ, ဒီးမ့ၢ်စ့ၢ်ကီးဝဲဒၣ် Charlie Kirk အိၣ်ဖျဲၣ်ပှဲၤထီၣ်ဝဲဒၣ် 32 ဝီတဝီနီၤ, ဒီးအဝဲတချုးအသးနံၣ်ပှဲၤဒီး 32 ဘၣ်န့ၣ် အဝဲသးသမူနီၤ ဘၣ်တၢ်မၤကတၢၢ်ကွံာ်ဒၣ်လၢပှၤလၢအသးဟ့ဝဲဒၣ်တၢ်မ့ၢ်တၢ်တီနီၤ. အဃိန့ၣ်ဒီပုၢ်ဝဲၢ်နီၤ ယတဲသုနီၤ လၢပူၤကွံာ်ယသးဟ့စ့ၢ်ကီး Donald Trump လီၤနီၤ, ယသးဟ့ Donald Trump ထဲသိးလီၤ ပှၤလၢအသးဟ့အီၤသ့ၣ်တဖၣ်သးဟ့ဝဲဒၣ်နီၤ. ဘၣ်ဆၣ်ဒီးနီၤ ယၤန့ၣ် ညီနုၢ်န့ၣ် ယတဆီတလဲကြီဝဲဒၣ်ယတၢ်ထံၣ်ဘၣ်နီၤ, ဘၣ်မနုၤဃိလဲၣ် ယခိၣ်သၣ်ဃံကိၢ်မးနီၤ. ဘၣ်ဆၣ်ဒီး Donald Trump ဝဲန့ၣ် တၢ်ထံၣ်ဆီတလဲန့ၣ် လၢမနုၤဃိလဲၣ်နီၤ. ပှၤတဂၤလၢပှၤဒ်ပဲာ်အၢပဲာ်သီန့ၣ်ဒီး ယဒ်ဆိကမိၣ် ဟ့ၣ် ဘၣ်မနုၤဃိလၢပှၤတဂၤအံၤ ပှၤဘၣ်ပဲာ်အၢပဲာ်သီတဘၢဘၢညါအံၤလဲၣ်နီၤ, တၢ်ဂ့ၤကဘၣ်ဝဲဒၣ်နီၤ. ဒီးဖဲန့ၣ်တဝဲန့ၣ်နီၤ ယဃုသ့ၣ်ညါဝဲဒၣ်နီၤ ပှၤစဲး Donald Trump န့ၣ်နီၤ တမ့ၢ်ထဲကလၤဝါဘၣ်, ပှၤနီၤ တဲကလၤဝါ Donald Trump racist, no. နလဲၤကွၢ် Spanish နာ်က့အစဲး Donald Trump, နလဲၤလၢ Dubai န့ၣ် Muslim နီၤ အစဲး Donald Trump ဒီဒူၣ်နီၤ. အဃိန့ၣ် တၢ်လၢ Donald Trump ဝဲအံၤန့ၣ်နီၤ အတၢ်အိၣ်မူဝဲအံၤန့ၣ်နီၤ အကစၢ်အကၠိတဝဲန့ၣ် သူၣ်ထီၣ်ဝဲဒၣ်နီၤ, ပှၤဆီၣ်လီၤဃံၣ်အီၤနီၤ, ပှၤကတိၤဟးဂီၤထဲလဲၣ်ထဲလဲၣ်ဘၣ်ဆၣ်ဒီး အဝဲတဝဲန့ၣ်နီၤ ဆၢထၢၣ်ဝဲဒၣ်ကျၢၤကျၢၤလီၤ. သုဆိကမိၣ် Donald Trump န့ၣ် အကဲပှၤအၢပှၤသီန့ၣ်နီၤ, Donald Trump တအီသံအီမီၢ်ဘၣ်နီၤ, အဲၣ်ဟံၣ်ဖိဃီဖိသိၣ်လိသီလိဝဲဒၣ်, သမူသကိးန့ၣ်ဂ့ၤ ဘၣ်ဆၣ်ဒီးဟံၣ်ဖိဃီဖိန့ၣ်ဂ့ၤဒိၣ်န့ၢ်ဒံးသမူသကိးတက့ၢ်ဒံး, အန့ၣ်အဝဲသိၣ်လိသီလိဝဲဒၣ်နီၤ, အဖိခွါ အမၤဖိသ့ၣ်တဖၣ်န့ၣ်နီၤ အတၢ်ပာ်လုၢ်ပာ်ကဲအီၤနီၤ, အဖိသ့ၣ်တဖၣ်ပာ်လုၢ်ပာ်ကဲအီၤ, ဘၣ်မနုၤဃိလဲၣ်နီၤ, အဝဲသိၣ်လိသီလိဝဲဒၣ် အိၣ်မူကဲဝဲဒၣ်ဒိဂ့ၤတဲာ်ဘၣ်နီၤ, ဒီးအဝဲမ့ၢ်ပှၤတဂၤလၢအမၤတၢ်ဆူၣ်သပှၢ်, ခဲအံၤန့ၣ် အအိၣ် 79 နံၣ် ဒီပုၢ်ဝဲၢ်, ယအိၣ် 36 နံၣ်မးန့ၣ်ယၤ ယမၤတပ့ၢ်တပီဘၣ်နီၤ, ပှၤယီၢ်ဒ့ဆါနီၤ တကၠိၢ်န့ၣ် မိၣ်သးမံလီၤ, Donald Trump 79 နံၣ်နီၤ, အကဲထီၣ်ကီၢ်ခိၣ်ဝဲန့ၣ်နီၤ, မ့ၢ်အမံဂီၤကဲးအတဲတဘၣ်နီၤ, တနံၤဝံၤတနံၤ တမျိုးဝံၤတမျိုးနီၤ, နာ်က့သ့ၣ်န့ၣ်နီၤ, ယတူၢ်ဘၣ်လၢအဝဲအဲၣ်အမဲရကၤနီၤ, ဒီးတၢ်လၢအဲၣ်ဒိးမၤဝဲဒၣ်န့ၣ်နီၤ, တချုးဒ်လၢအဝဲအ term လၢာ်ဒံးဘၣ်န့ၣ် အဝဲကျဲးစၢးမၤဝဲဒၣ်လၢအဂ့ၤကတၢၢ်နီၤ, ဒီပုၢ်ဝဲၢ်, တစိၤညါအံၤန့ၣ်နီၤ, Donald Trump တအိၣ်ခံဂၤဘၣ်, အိၣ်တဂၤလီၤ. နသးဟ့အီၤဂ့ၤ နစဲးအီၤဂ့ၤန့ၣ် ပှၤဝဲအံၤန့ၣ် အတၢ်စံၣ်စိၤန့ၣ် ကွဲးတ့ၢ်ဝဲဒၣ်နီၤ, လဲၤလီၤလၢပှၤထံပှၤကီၢ်န့ၣ် ပှၤယူၢ်ထီၣ်အမံၤ ခိၣ်နၢ်သ့ၣ်တဖၣ်နီၤ, ပှၤတဲအီၤ Donald Trump ကဲအံၤကဲဘၣ်လီၤ. ဟဲ, Donald Trump လဲၤလီၤထံၣ်န့ၣ်နီၤ, ခိၣ်နၢ်သ့ၣ်တဖၣ် ပှၤမိၣ်သးဟဲလဲၤထီၣ်ကိး မိၣ်သးဆဲးထီၣ်နၢ် ပှၤမိၣ်သးမၤအိၣ်မဲာ်အိၣ်နါနီၤ. ဘၣ်မနုၤဃိလဲၣ် Donald Trump သူဝဲဒၣ်အ power သ့နီၤ. အဃိန့ၣ် တၢ်လၢတၢ်စိကမီၤန့ၣ်နီၤ, တမ့ၢ်ဝဲဒၣ်အအၢခဲလၢာ်ဘၣ်. တၢ်စိကမီၤန့ၣ် နသူဝဲဒၣ်အီၤမ့ၢ်သ့န့ၣ် အကဲဘျုးဝဲဒၣ်လၢနထံနကီၢ်အဂီၢ်လီၤနီၤ. အဃိန့ၣ် နသးလီဝဲဒၣ်ကီၢ်ခိၣ်တဂၤလၢအလဲၤလၢပှၤထံပှၤကီၢ်လၢ အမဲာ်ဖ့နါဖ့မတၤမးတမၤဘူးအီၤဧါ. မ့တမ့ၢ်နသးလီဝဲဒၣ်ကီၢ်ခိၣ်တဂၤလၢလဲၤလီၤထံဃီန့ၣ် ဟါ, Donald Trump ဟဲလံနီၤ, ပကဘၣ်ဒါလီၤရဲၣ်ခါဖဲလီၤ, ပကဘၣ်ကိၢ်စိာ်အီၤဒ်လီၤ, ပမ့ၢ်တကိၢ်စိာ်ဒံးဘၣ်ဒီး ပှၤ Donald Trump ကတဲပှၤလီၤနီၤ, မ့ၢ်ဧါ. အဃိန့ၣ် Donald Trump နၢၤတၢ်ဃုထၢန့ၣ်ယါ, Hamas သ့ၣ်တဖၣ်ဒၣ်လဲာ်ပျံၤဝဲဒၣ်, သ့ၣ်ညါဝဲဒၣ်နီၤ, သ့ၣ်ညါဝဲဒၣ်လၢ ပှၤဝဲအံၤန့ၣ်နီၤ ကမၤတၢ်ဆၢတဲာ်နီၤ, ကမၤတၢ်တဲာ်တဲာ်ဖျုးဖျုးလီၤ. Democrat မ့ၢ်ထီၣ် လၢမဟါက Democrat ဒိဃုာ်တၢ် Kamala Harris မ့ၢ်ထီၣ်ဘၣ်ဖုးန့ၣ် နဆိကမိၣ်မတၤကပျံၤလဲၣ်, ထွံၣ်တဒုမးတပျံၤဘၣ်, ထွံၣ်တဒုမးတပျံၤဘၣ်နီၤ. အဃိန့ၣ် Donald Trump ထီၣ်ဝဲန့ၣ် အဝဲမၤတၢ်ဒီဒူၣ်နီၤ, တၢ်လၢအမၤသ့ၣ်တဖၣ် ပနၢ်ပၢၢ်အိၣ် ပတနၢ်ပၢၢ်အိၣ် ပစဲးအိၣ် ပတစဲးအိၣ် ဘၣ်ဆၣ်ဒီး တၢ်ခဲလၢာ်ခဲဆ့န့ၣ်နီၤ မၤဝဲဒၣ်န့ၣ်နီၤ အိၣ်ဝဲဒၣ်ဒီးအတၢ်ပညိၣ်လီၤနီၤ. အဃိသတးန့ၣ်နီၤ ဒီပုၢ်ဝဲၢ်နီၤ န့ၢ်ဘၣ်ဖးလၢ Donald Trump စ့ၢ်ကီးနီၤ, ကတိၤဒုၣ်ဒွဲၣ် Donald Trump စ့ၢ်ကီး, Donald Trump ကဲ billionaire နီၤ, နလဲၤလၢ Chicago ဒီး Trump Tower နီၤ, နလဲၤလၢ New York ဒီး Trump Tower, နလဲၤလၢ Florida ဒီး Trump Tower, နလဲၤလၢအဝဲန့ၣ် တရူးကီၢ်မးန့ၣ် Trump Tower အိၣ်ဒံးနီၤ. Okay, Donald Trump လဲၤလီၤဖဲလဲၣ်ဖဲလဲၣ်န့ၣ် ပှၤယူၢ်ထီၣ်အမဲရကၤနီတယၢ်နီၤ, ပှၤစံးပတြၢၤအမဲရကၤ ပှၤကိးသတြီထီၣ် God bless America. တၢ်ဝဲန့ၣ် တဘၣ်သူၣ်ဘၣ်သးနသးယါ, မ့ၢ်တဘၣ်သူၣ်ဘၣ်သးနသးဒီး ခိးလၢန Democrat ထီၣ်မးန့ၣ် ယကကွၢ်စးဝဲထံၣ်နီၤ. ယၤဒ်န့ၣ်နီၤ ယသးမံဝဲဒၣ်နီၤ တစိၤအံၤန့ၣ် တၢတဝီန့ၣ် ယတ vote ဘၣ် Donald Trump ဘၣ် ယတစဲးဘၣ်နီၤ. ဘၣ်ဆၣ်ဒီးခဲအံၤန့ၣ် ယ vote ဝဲဒၣ်အီၤနီၤ ဒီးယသးမံဝဲဒၣ်နီၤ. အဂ့ၤဂ့ၤအအၢအံၤန့ၣ် ယသးမံဝဲဒၣ်နီၤ, ယသးမံဝဲဒၣ်နီၤ. ဘၣ်မနုၤဃိလဲၣ်နီၤ, ယၤန့ၣ် တဘျီခီအံၤ စဲးပှၤလၢဒ်သိး ပှၤအဘၣ်လီၤဆီကဲးမး villain မး, villain နီၤ, ပယီၤကိးလၢ villain နီၤ, ပှၤလၢကဲဒ်သိး အဲၣ်ဒိးဒ်မၤသးဒ်သိး လူစိတကဲးကဲးမး. Donald Trump န့ၣ် အကဲလူစိလၢအဂ့ၤတစှၤမး မ့ၢ်ဧါနီၤ. နမ့ၢ်ကွၢ်တၢ်ဂီၤမူတဘျီခီ နတစဲးကြီလူစိဘၣ်နီၤ, နတစဲးကြီဝဲဒၣ်အဝဲန့ၣ် နစဲးအါတက့ၢ်လၢ ဇါလဲခွါလီၤမ့ၢ်ဧါ. နာ်က့ Donald Trump န့ၣ် အတကဲ ဇါလဲခွါဘၣ်, အကဲလူစိလၢအဂ့ၤတကလုာ်နီၤ. အဃိသတးန့ၣ်နီၤ ဒီပုၢ်ဝဲၢ်နီၤ အဝဲန့ၣ်နီၤ မ့ၢ်ဝဲဒၣ် Donald Trump အစိၤလီၤနီၤ. ယကတဲပၠးသု မ့ၢ်ဝဲဒၣ် Donald Trump အစိၤလီၤ. ဒီးကအိၣ်တ့ၢ်ဝဲဒၣ်လၢတၢ်စံၣ်စိၤတဲစိၤဒီးတၢ်ကွဲးအပူၤနီၤ. အဝဲလဲၤလၢ UN အမဲာ်ညါန့ၣ်နီၤ တပျံၤ UN ဘၣ်နီၤ, ပျၢ်လီၤနီၤ. လဲၤလၢထံကီၢ်ဖဲလဲၣ်ဖဲလဲၣ်အမဲာ်ညါတပျံၤဘၣ်နီၤ. မ့ၢ်ဝံၤန့ၣ်နီၤ လဲၤလၢမုၢ်ထီၣ်တၢ်ခၢၣ်သးနာ်က့သ့ၣ်န့ၣ်နီၤ ယၢၤထီၣ်ဝဲဒၣ်ကစၢ်ယွၤမံၤနီၤ, တဲဝဲဒၣ်နီၤ အဝဲအံၤန့ၣ်မ့ၢ်ဝဲဒၣ်အနံၣ် 3000 တဝဲနီၤ တၢ်ဂဲၤလိာ်ဝဲလၢထီၣ်ပှဲၤထီၣ်ဝဲဒၣ်လၢအံၣ်စရ့လးအဂီၢ်. ဒီးပှၤလၢအတနၢ်ပၢၢ်သ့ၣ်တဖၣ် ဟဲဟဲဟဲ အနံၣ် 3000 လၢမနုၤလဲၣ်နီၤ, အံၣ်စရ့လးတဝဲန့ၣ် ကဲထီၣ် 1948 ဒ်သိး အဝဲန့ၣ် အဲၣ်ဒိးကတိၤဒုၣ်ဒွဲၣ်ကတိၤဟးဂီၤ ဘၣ်ဆၣ်ဒီး ဒီပုၢ်ဝဲၢ်နီၤ ပှၤလၢအသ့ၣ်ညါထူသ့ၣ်ညါယွၤန့ၣ် သ့ၣ်ညါဝဲဒၣ်လီၤ. Donald Trump တဲအနံၣ် 3000 စံးတၢ်န့ၣ် စးထီၣ်လၢအၤဘြၤဟၣ်နီၤ ဒီးလၢကစၢ်ယွၤအတၢ်အၢၣ်လီၤဝဲဒၣ် လၢယွၤအပှၤဃုထၢနီၤ. အဃိန့ၣ် ကီၢ်ခိၣ်ထဲတဂၤလၢအဆၢထၢၣ်ဝဲဒၣ်ဒီးကီၢ်အံၣ်စရ့လးဃုကျၢၤကျၢၤနီၤ အမဲရကၤကီၢ်ခိၣ်နီၤ မၤတၢ်တဲာ်တဲာ်ဖျုးဖျုး အဝဲန့ၣ်မ့ၢ်ဒၣ် Donald J Trump လီၤနီၤ. ကဲဒီပုၢ်ဝဲၢ် သုကနၣ်မ့ၢ်မုာ်ဒီးဟ့ၣ် thumbs up ကွဲးလီၤ comment subscribe ဒီး The Karen Post YouTube channel ထံၣ်လိာ်သးလၢခဲမုၢ်ဆ့ၣ်ခါဒီး bye bye.